မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ August ထီၣ် 11 သီ, ဒီးပကမၤလိသကိးဝံယၡါယၤအဆၢဒိၣ် 40 အဆၢဖိ 1 ပတုၤ 25 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးထီၣ်ပတြၢၤက့ၤနၤလီၤ. အဂ့ၢ်ဒ်အံၤ, နအဲၣ်ပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအံးထွဲကွၢ်ထွဲပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နလုၢ်ပူၤဖျဲးပှၤ, ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ် နကွၢ်လီၤပှၤ မံဒီးတမံခ့ဘၣ်အဃိသတးဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးဒ်တဂၤဘၣ်တဂၤအသိး မ့ၢ်ဒ်ဟံၣ်ဖိဃီဖိတၢ်အိၣ်ဖှိၣ်ဖိအသိး, ပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကွၢ်က့ၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ကစၢ်အကလုၢ်ကထါကဲထီၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်အိၣ်မူ တၢ်နဲၣ်ကျဲ အတၢ်ကပီၤ အတၢ်သူၣ်ခုသးခုကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 40 အဆၢဖိ 1 ပတုၤ 25 အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် ခ့ပှၤကပီၤသးဝံၣ်ယွၤ, မဲာ်ဘျီၣ်တအၢစံၣ်ညီၣ်ပှၤ. အဃိသတးန့ၣ်ဒီး ယွၤခ့ပှၤလၢကစၢ်ယွၤဃုထၢအီၤန့ၣ် ကဘၣ်မ့ၢ်ပှၤတဂၤလၢအကပီၤထီၣ် မၤကပီၤထီၣ်က့ၤတၢ်, ဒီးကဘၣ်မ့ၢ်ပှၤလၢအသးဝံၣ်စံးထီၣ်ပတြၢၤကစၢ်ယွၤလီၤ. ပမ့ၢ်တထံၣ်ကစၢ်ယွၤအကျဲ ပမဲာ်ဘျီၣ်, ဒီးပနၢ်မ့ၢ်တအၢလၢကစၢ်ယွၤအတၢ်ကတိၤတၢ်ဒီးပှၤ အတၢ်စံးဘၣ်ပှၤန့ၣ်ဒီး အဝဲပကဘၣ်တၢ်စံၣ်ညီၣ်ပှၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲ အဆၢဖိ 6 ဒီးအဆၢဖိ 7 ဒီးအဆၢဖိ 18 အံၤန့ၣ်လီၤ. 40 အဆၢဖိ 6 ဒီး 7 န့ၣ်စံးဝဲဒၣ်, ယဲဒၣ်အံၤ ယကိးန့ၢ်နၤလၢတၢ်မ့ၢ်တၢ်တီ, ဒီးယဃံးဃာ်နၤလၢယစု, ဒီးယကအံးလီၤကွၢ်လီၤနၤ, ဒီးဟ့ၣ်လီၤနၤလၢတၢ်အၢၣ်လီၤအီလီၤလၢပှၤဂီၢ်မုၢ်အဂီၢ်, လၢတၢ်ကပီၤလၢပှၤကလုာ်တဖၣ်အဂီၢ်, ဒ်သိးနကအိးထီၣ် ပှၤမဲာ်ဘျီၣ်အမဲာ်, ဒ်သိးနကဒုးဟးထီၣ်ပှၤဃိာ်ဖိလၢဃိာ်ပူၤ, ဒီးပှၤလၢအအိၣ်ဝဲဆိးလၢတၢ်ခံးကျါန့ၣ် လၢဃိာ်ဟံၣ်ပူၤလီၤ. အဝဲန့ၣ်မၤသးဒီးပကစၢ်သးဘိယ့ၣ်ၡူးခရံာ် အဝဲဒၣ်လဲၤလၢနစၤရ့းတၢ်လုၢ်ဟံၣ် ဘူၣ်ဘျီၣ်ပူၤန့ၣ် အဝဲဖးထီၣ်ယွၤအသးအိၣ်လၢယလိၤလီၤ. ဒ်သိးယကအိးထီၣ်ပှၤလၢအမဲာ်ဘျီၣ်, ယကဒုးထံၣ်ထီၣ်က့ၤပှၤ, ဒီးယကမၤဘျါက့ၤတၢ်သ့ၣ်တဖၣ်အံၤန့ၣ်လီၤ. ဒီးလံာ်စီဆှံတတီၤန့ၣ် အဆၢဖိ 18 န့ၣ်လီၤ. အဆၢဖိ 18 န့ၣ်စံးဒၣ်, ပှၤလၢအနၢ်တအၢသ့ၣ်ဧၢ, ကနၣ်တက့ၢ်, ဒီးပှၤလၢအမဲာ်ဘျီၣ်သ့ၣ်ဧၢ, ကွၢ်ထံ, ဒ်သိးသုကထံၣ်ဘၣ်တၢ်တက့ၢ်. အဃိသတးန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် တဘျီတခီၣ်န့ၣ် မၤသးဒ်သိးပှၤလၢတထံၣ်တၢ်အမဲာ်ဘျီၣ်အနၢ်တအၢ အဃိသတးန့ၣ် ကဘၣ်ကွၢ်က့ၤတၢ် ထံထံဆးဆး ကဘၣ်ခံကွၢ်စီကွၢ်က့ၤအတၢ်အိၣ်မူအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ဝံအံၤန့ၣ် ကတိၤတၢ်ဘၣ်ဃးဒီးတၢ်ခ့တၢ်ပှၤအဂ့ၢ်န့ၣ်န့ၣ် ဝံယၡါယၤပာ်ဖျါအသိး ကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်မ့ၤၡံယၤ, မ့ၢ်တၢ်ခ့တၢ်ပှၤအံၤန့ၣ်လီၤ. အဆၢဒိၣ် 40 အဆၢဖိ 1 ဒီး 5 ထီၣ်တဘျုးတီၤလီၤ. ဒီးခံမံၤတမံၤန့ၣ် အံၣ်စရ့လးန့ၣ်န့ၣ် အဝဲန့ၣ်ကစၢ်ယွၤအတၢ်ခ့တၢ်ပှၤလီၤ. ကစၢ်ယွၤဃုထၢဒ်အခ့အပှၤအသိး လၢကမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. ဒီးလံာ်စီဆှံတတီၤအံၤန့ၣ် ပာ်ဖျါဒၣ်လၢကစၢ်သးဘိယ့ၣ်ၡူးခရံာ် ကဟဲမၤတၢ်ခ့တၢ်ပှၤအတၢ်မၤ ဒီးဒ်န့ၣ်အသိးဒီး ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီး ကဘၣ်ကဲထီၣ်ယွၤအခ့အပှၤ လၢကဒုးကပီၤထီၣ်က့ၤဟီၣ်ခိၣ်တဘ့ၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဃုထၢခ့ပှၤဘၣ်သးအီၤ သဘှံးပံာ်လ့မၤကပီၤ. အခီပညီ ကစၢ်ယွၤဃုထၢ ခ့ပှၤလၢအဝဲဘၣ်အသးလီၤ. အနီၢ်ကစၢ်ဒၣ်ဝဲလီၤ. အဝဲန့ၣ်ယွၤသၢဂၤတဂၤဃီ ဖိခွါကစၢ်ယ့ၣ်ၡူးခရံာ်န့ၣ်န့ၣ် အဝဲကစၢ်ယွၤဃုထၢအီၤလီၤ. ဃုထၢခ့ပှၤဘၣ်သးအီၤ သဘှံးပံာ်လ့မၤကပီၤ အဆၢဖိ 1 ပလၢ 9 န့ၣ်လီၤ. အဝဲမ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် အဆၢဖိ 1 ဒီးပတုၤလၢအဆၢဖိ 4 အံၤန့ၣ်န့ၣ် အဝဲန့ၣ်ဘၣ်တၢ်ဟံးန့ၢ်က့ၤအီၤလၢ လံာ်မးသဲအဆၢဒိၣ် 12 အဆၢဖိ, လံာ်မးသဲအဆၢဒိၣ် 12 အဆၢဖိ 18 ပလၢ 21 န့ၣ် အဝဲန့ၣ်န့ၣ် ဘၣ်တၢ်ဟံးဃာ်ကတိၤက့ၤအီၤ အ wording န့ၣ်န့ၣ် ခဲလၢာ်ခဲဆ့လီၤ. ကွၢ်ကွၢ်, ယခ့ပှၤလၢယဃုထၢ အဝဲန့ၣ်မးသဲန့ၣ်လီၤ. လၢယအဲၣ်အီၤလၢဘၣ်တၢ်လီၤတဂၤအံၤ, ယကပာ်ယသးလၢအလိၤဒီးအဝဲဒၣ်ကစံၣ်တဲၤတဲလီၤပှၤကလုာ်တဖၣ်လၢတၢ်စံၣ်ညီၣ်လီၤ. တဂ့ၢ်လိာ်ဘီလိာ်ဘၣ်, တကိးပသူထီၣ်ဘၣ်. ခီပညီဒ်အသိဖိလၢဘၣ်တၢ်မူအီၤလၢတၢ်သံဒီး တကိးပသူဘၣ်အသိးန့ၣ်န့ၣ်, တပိာ်တဘိလၢသဘှံးန့ၣ် ကမၤတမၤတဲာ်ကွံာ်ဝဲဘၣ်, မ့ၣ်အူဒၢအပှံာ်လၢအခုၣ်န့ၣ် တမၤလီၤပံာ်ဘၣ်. တုၤလီၤဆူညါ အမၤတၢ်စံၣ်ညီၣ် မၤနၢၤမၤဃၣ်တၢ်အကတီၢ်န့ၣ်လီၤ. ဒီးပှၤကလုာ်တဖၣ်န့ၣ် ကမုၢ်လၢ်တၢ်လၢအမံၤလီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် တပိာ်လၢအသဘှံးတဘိန့ၣ်န့ၣ် အခီပညီန့ၣ်န့ၣ် တမၤထီၣ်တဲာ်ဘၣ်. မ့ၣ်အူဒၢအလုၢ်လၢအခုၣ်, မ့ၣ်အူဒၢန့ၣ် မ့ၣ်အူတကပီၤလၢၤဘၣ်. ဘၣ်ဆၣ်မ့ၢ်န့ၣ်ဒီး အိၣ်တ့ၢ်ဒၣ်အလုၢ်လၢအခုၣ်လီၤ. အဝဲဒၣ်တမၤပံာ်ဝဲဒၣ်ဘၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်ကတိၤဖျါဘၣ်ဃးဒီးပကစၢ်သးဘိယ့ၣ်ၡူးခရံာ်အဂ့ၢ်န့ၣ်လီၤ. အဝဲ 46 အဆၢဖိ 1 ဒီးပတုၤလၢ 4 အဝဲန့ၣ်န့ၣ် တကပီၤဘၣ်ပံာ်လ့ပံာ်လ့ ဒီးတသဘှံးဘၣ်, တုၤအပာ်တၢ်စံၣ်ညီၣ်လၢဟီၣ်ခိၣ်ချၢ, ဒီးကီၢ်တဖၣ်န့ၣ် ကကွၢ်လၢ်အတၢ်သိၣ်တၢ်သီအကျဲလီၤ. လၢမးသဲညါဖိန့ၣ် စံးဝဲဒၣ်ပှၤကလုာ်တဖၣ်န့ၣ် ကကွၢ်လၢ်တၢ်လီၤ. ကစၢ်ယွၤလၢအတ့လီၤမူခိၣ်ဒီးသလၣ်ထီၣ်အီၤဒီးအဒါလီၤဟီၣ်ခိၣ်ဒီး တၢ်မဲထီၣ်လၢအပူၤ, လၢအဟ့ၣ်လီၤပှၤဂီၢ်မုၢ်လၢအအိၣ်ဝဲလၢအဖီခိၣ်လၢအသါ, ဒီးဟ့ၣ်ပှၤလၢအဟးလၢအလိၤလၢအသးတဂၤန့ၣ် စံးဝဲဒၣ်, ယဲဒၣ်အံၤ, ယကိးန့ၢ်နၤလၢတၢ်မ့ၢ်တၢ်တီ, ဒီးယဟံးဃာ်နၤလၢယစု, ဒီးယကအံးလီၤကွၢ်လီၤနၤ, ဒီးဟ့ၣ်လီၤနၤလၢတၢ်အၢၣ်လီၤအီလီၤလၢပှၤဂီၢ်မုၢ်အဂီၢ်, လၢတၢ်ကပီၤလၢပှၤကလုာ်တဖၣ်အဂီၢ်, လၢနကအိးထီၣ်ပှၤအမဲာ်, လၢနကဟးထီၣ်ပှၤလၢဃိာ်ပူၤ, ပှၤလၢအအိၣ်ဝဲဆိးလၢတၢ်ခံးကျါန့ၣ်လၢဃိာ်အံၤပူၤ. မ့မ့ၢ်ယဲ, မ့ၢ်ယဲဒၣ်အံၤ ယမ့ၢ်ယွၤလီၤ. အဝဲန့ၣ်မ့ၢ်ယမံၤလီၤ. တၢ်လၤကပီၤယတဟ့ၣ်လီၤဘၣ်လၢပှၤအဂၤဘၣ်, ဒီးတၢ်စံးထီၣ်ပတြၢၤယတဟ့ၣ်ဘၣ်လၢတၢ်ဂီၤတၢ်ဖီၣ်ဘၣ်. ကွၢ်ကွၢ်, တၢ်အခီၣ်ထံးတဖၣ်န့ၣ် မၤလံအသးလံ, ဒီးတၢ်အသီတဖၣ်န့ၣ် ယဒုးနဲၣ်လီၤ. တချုးအိၣ်ထီၣ်ဒံးဘၣ်ဒီး ယဒုးနၢ်ဟူသုလၢအီၤလီၤ. အဃိသတး တၢ်လၢကစၢ်ယွၤကမၤဝဲသ့ၣ်တဖၣ်န့ၣ် ကစၢ်ယွၤတဲဆိဒံးဃာ်ပှၤအံၣ်စရ့လးဖိသ့ၣ်တဖၣ် လၢတၢ်လၢအကမၤအသးတဖၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. အဝဲန့ၣ်န့ၣ် ကဘၣ်ဟ့ၣ်ထီၣ် အခီပညီတၢ်ကပီၤ, ပကစၢ်သးဘိယ့ၣ်ၡူးခရံာ်န့ၣ် ဟံးဃာ်ယွၤအတၢ်အၢၣ်လီၤအီလီၤ, အဝဲဟ့ၣ်ထီၣ်တၢ်ကပီၤ, အိးထီၣ်ပှၤလၢအမဲာ်ဘျီၣ်, ပှၤလၢအခီၣ်ဟးဂီၤ, ပှၤလၢအအိၣ်လၢဃိာ်ပူၤသ့ၣ်တဖၣ် ဒုးဟးထီၣ်, ပှၤလၢအအိၣ်လၢတၢ်ခံးကျါသ့ၣ်တဖၣ်န့ၣ်န့ၣ် ဆှၢဆူတၢ်ကပီၤအကျဲအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ပကစၢ်သးဘိယ့ၣ်ၡူးခရံာ် ဒ်အမ့ၢ်တၢ်ခ့တၢ်ပှၤတဂၤအသိးအံၤန့ၣ်လီၤ. အဃိသတးဒီးပတၢ်အိၣ်မူ ပကဘၣ်မ့ၢ်တၢ်ခ့တၢ်ပှၤသ့ၣ်တဖၣ်လၢအမၤဂ့ၤထီၣ်က့ၤတၢ်, အမၤကပီၤထီၣ်က့ၤတၢ်, အသုတစံၣ်ညီၣ်တၢ်, မၤဟးဂီၤတၢ်, မၤထီၣ်တဲာ်တၢ်, မၤသဘှံးတၢ်, မၤသံမၤဝီတၢ်, မၤနးမၤဖှီၣ် မၤကီမၤခဲတၢ်တဂ့ၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ပီၣ်လဲၣ်ကနၢကစၢၢ်ခိၣ် သးဝံၣ်ထီၣ်ယွၤပတြၢၤဒိၣ်, အဝဲန့ၣ်ပီၣ်လဲၣ်ပီၣ်တြီၤ ဒီးပှၤမုၣ်ကနၢဒီးကစၢၢ်ကလိဆဲန့ၣ်န့ၣ် အဝဲန့ၣ် ကသးဝံၣ်သီယွၤပတြၢၤဒိၣ်, သးဝံၣ်ကစၢ်ယွၤလၢတၢ်သးဝံၣ်အသီလီၤ. ခီပညီန့ၣ် ပှၤကလုာ်တကလုာ်န့ၣ် မ့ၢ်ကဲထီၣ်ပှၤခရံာ်ဖိဒီး သးဝံၣ်ထီၣ်ကစၢ်ယွၤလၢတၢ်သးဝံၣ်အသီလီၤ. လၢညါပမၤခါနၢ် 2000 အခါန့ၣ်ဒီး တၢ်စံးဘျုးစံးဖှိၣ် အဝဲန့ၣ်န့ၣ် လၢပှၤမၠိၣ်ဖိသ့ၣ်တဖၣ် ကသးဝံၣ်တၢ်သးဝံၣ်လၢအကျိာ်ဒၣ်ဝဲဘၣ်. အဝဲန့ၣ် သရၣ်ဒိၣ်ဒဲန့ၣ် အဝဲမၤန့ၢ်အီၤဒီးပှၤမၠိၣ်ဖိညါ သးဝံၣ်တၢ်သးဝံၣ်အသီ လၢအကျိာ်ဒၣ်ဝဲလၢတၢ်စံးထီၣ်ပတြၢၤကစၢ်ယွၤလီၤ. ပှၤတဂၤလၢအတၢ်အိၣ်မူအတၢ်လဲၤခီဖျိအဃိ လၢအတၢ်အိၣ်မူကပီၤထီၣ်အဃိန့ၣ် သးဝံၣ်တၢ်သးဝံၣ်အသီလၢကစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဆၢဖိ 10 ပတုၤလၢ 12 န့ၣ်လီၤ. သးဝံၣ်ယၤလၢတၢ်သးဝံၣ်အသီဒီးတၢ်စံးထီၣ်ပတြၢၤဟီၣ်ခိၣ်ကတၢၢ်တဖၣ်န့ၣ် ပှၤလၢအလဲၤလီၤလၢပီၣ်လဲၣ်ဒီးတၢ်လၢအမၤပှဲၤအီၤကီးတဖၣ်, ဒီးပှၤလၢအအိၣ်လၢအဖီခိၣ်သ့ၣ်ဧၢ, ဖဲမငါကၢၢ်တငါကၢၢ်န့ၣ် ပလဲၤလၢပှၤဆလိၣ်ဖိသ့ၣ်တဖၣ်, ပှၤလၢအိၣ်လၢကီး, ပှၤလၢအိၣ်လၢပီၣ်လဲၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်မၤဝဲဒၣ် တၢ်စံးဘျုးစံးဖှိၣ် တၢ်သးခုကစီၣ်တုၤဃီ အိၣ်ဒံး 25 နံၣ်န့ၣ်လီၤ. ဒီးအိၣ်ဒီးအလံာ်စီဆှံတၢ်အုး ဒီးအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ်, ဒီးပထံၣ်ဘၣ်လၢပဖံသရၣ်မုၣ်စ့ဘ့ၣ် အဝဲလဲၤအိၣ်သကိးက့ၤ ဒီးအတံၤသကိးသ့ၣ်တဖၣ် လၢညါကီးအပျဲၢ်ဖိဘဲၣ်ဘီၣ်ဖိသ့ၣ်တဖၣ်, ဒီးကီးတဖၣ်န့ၣ် သးဝံၣ်ထီၣ်တၢ်လီၤ. ကီးတဖၣ်န့ၣ် စံးထီၣ်ပတြၢၤ ကစၢ်ယွၤအံၤန့ၣ်လီၤ. အဝဲန့ၣ်လံာ်စီဆှံစံးဝဲဒၣ်, ပှၤလၢအလဲၤလီၤလၢပီၣ်လဲၣ်ဒီးတၢ်လၢအမၤပှဲၤအီၤကိးတဖၣ်, ဒီးပှၤလၢအအိၣ်လၢဖီခိၣ်သ့ၣ်ဧၢ, အဝဲန့ၣ်စံးတၢ်အုၣ်ပတြၢၤကစၢ်ယွၤလၢတၢ်သးဝံၣ်, ပှၤမုၣ်ကနၢဒီးဝ့ၢ်တဖၣ် ကထုးထီၣ်အကလုၢ်, အတဝီတဖၣ်လၢက့ဒၣ်အိၣ်ဝဲဆိးဝဲလၢအပူၤန့ၣ် ပှၤအိၣ်ဝဲဆိးလၢစ့လး ကကိးထီၣ်လၢအကလုၢ်ဖးဒိၣ်, ကကိးပသူထီၣ်လၢကစၢၢ်ခိၣ်လီၤ. ကပာ်လၤကပီၤယွၤ, ဒီးကဒုးနဲၣ်အတၢ်စံးထီၣ်ပတြၢၤလၢကိးတဖၣ်လီၤ. အဃိသတးန့ၣ်ဒီး ပှၤကမၤလၤကပီၤကစၢ်ယွၤအကစၢၢ်ကလိ ပှၤမုၣ်ကနၢဃဲၤခိၣ်ဃဲၤလၢ်, ဒီးပီၣ်လဲၣ်ပီၣ်တြီၤထံကိထံကွၢ်သ့ၣ်တဖၣ်ခဲလၢာ်ခဲဆ့ကိးတဖၣ်န့ၣ် အဝဲကစံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး ယွၤအခ့အပှၤသ့ၣ်တဖၣ်န့ၣ် ကသးဝံၣ်ထီၣ်က့ၤကစၢ်ယွၤအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် မဲာ်ဘျီၣ်ကျဲမုၢ် ယွၤဆှၢဟး, ဘါဂီၤစိးပျါ ဘၣ်ဖီၣ်နး, အခီပညီန့ၣ်န့ၣ် ပှၤလၢအမဲာ်ဘျီၣ်န့ၣ်န့ၣ် အဝဲန့ၣ် ကျဲမုၢ်န့ၣ် လၢကျဲမုၢ်ကျဲဘိအလိၤန့ၣ် ကစၢ်ယွၤကဆှၢက့ၤဒီးကစၢ်ယွၤကဟးက့ၤလီၤ. ဒီးပှၤလၢအဘါထီၣ်တၢ်ဂီၤတၢ်ဖီၣ်ယဲ တၢ်လၢအစိးပျါယဲန့ၣ် ကဘၣ်ဖီၣ်ဘၣ်နးလီၤ. လၢညါခီဟဲအိၣ်လံာ်စီဆှံကၠိသီသီဒီး ယလဲၤလီၤလၢအခီပညီ Self Supporting Church ဖဲန့ၣ်အခါန့ၣ် အကထၢကိၣ်ကၠံအိၣ်ဒံးဖဲန့ၣ်အခါ ကိးသ့လွံၢ် အဝဲမ့ၢ်ပှၤပယီၤဖိတဂၤလီၤ. ဒီးအဝဲမ့ၢ်ပှၤဘါသီခါ, ဒီးအဝဲမၤဝဲဒၣ် အဝဲအဲၣ်ဒိး college ကၠိဒီးအဝဲဒၣ်မၤဝဲဒၣ် တၢ်ခွဲခန်းမး, တၢ်ခွဲခန်းတဘျီဃီဒီး အတၢ်ပိာ်န့ၢ်အီၤတဘျီဃီဒီး အစုအခီၣ်မဲာ်ချံန့ၣ်ဟးဂီၤကွၢ်, မဲာ်ချံဟးဂီၤ ဒီးအဝဲဒၣ် အကထၢကိၣ်ကၠံဒီး အံးထွဲကွၢ်ထွဲက့ၤအီၤ ဒီးဟဲဒီးဘူၣ်သကိးဘါသကိးတၢ်, ဒီးအဝဲအမျိုးယဲန့ၣ် အတၢ်တဲအီၤ အဘူးတံၢ်စံးမ့ၢ်တဲ တၢ်ဝဲန့ၣ်အိၣ်ဒၣ်အဝဲအလွတ်လမ်းလီၤ. ပှၤတဂၤအံၤန့ၣ် အလွတ်လမ်းန့ၣ် ဘၣ်ချံယဒၣ်လၢပှၤလၢအကမၤစၢၤပှၤခရံာ်ဖိလီၤ. တမ့ၢ်လၢစူၢ်ဝဲနာ်ဝဲ ဘၣ်ဆၣ်က့လၢက့ကိးသ့လွံၢ်န့ၣ်န့ၣ် အဝဲဟ့ၣ်လီၤအသးနီၢ်ကီၢ် မဲာ်ဘျီၣ်န့ၣ် ဟးက့ၤလၢကျဲမုၢ်အဖီခိၣ်, တဘျီဃီဒီးကဲထီၣ်က့ၤတၢ်မၤစၢၤလၢ Self Supporting Church အဂီၢ်ဒီး အဝဲဒုးအိၣ်ထီၣ်ဝဲဒၣ်ပှၤမဲာ်ဘျီၣ်ကၠိဖးဒိၣ်, ဒီးအမါသးဘိ သရၣ်မုၣ်အါမုၢ်ထူန့ၣ်န့ၣ် အဝဲန့ၣ်လၢဖၠၣ်ပိၣ်န့ၣ် ပအိၣ်ကၠိန့ၣ်န့ၣ် ပတံၤပသကိးလီၤ. အဝဲဘိၣ်အခိၣ်ဘိၣ်ဖးဒိၣ်အံၤတဘိၣ်လၢအလီၢ်ခံဒီး အဝဲလဲၤဘါယွၤဒီးအဖံ လၢပိာ်မုၣ်ကရၢတၢ်ဘါဒီး ဒ်န့ၣ်အသိးန့ၣ်လီၤ. ဒီးကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်လၢအကျဲမုၢ်ကျဲဘိ လၢအလဲၤဝဲလီၤ. ဒီးထံကီၢ်ပဒိၣ်ပပှၢ်သ့ၣ်တဖၣ်လၢလၢခံန့ၣ် ဘၣ်ပာ်ဂံၢ်ပာ်ဘါလၢအဝဲသ့ၣ်တဖၣ် ဒ်သိးကဒုးနဲၣ် ထံကီၢ်တဘ့ၣ်အံၤ ကဟုကယာ်ပှၤလၢအမဲာ်တထံၣ်တၢ်တဖၣ်လီၤန့ၣ်န့ၣ် ကဒုးနဲၣ်ဝဲလၢထံဂၤကီၢ်ဂၤန့ၣ် ဘၣ်ဟဲသန့ၤထီၣ်အသးလၢကိးသ့လွံၢ်န့ၣ်လီၤ. အဝဲမ့ၢ်ပှၤခရံာ်ဖိတဂၤဒီး အဝဲကွဲးတၢ်သးဝံၣ်မုာ် ဒီးအဝဲဒၣ်အတၢ်အိၣ်မူကဲထီၣ်တၢ်မၤစၢၤ အဃိသတးန့ၣ်ဒီးပှၤလၢအမဲာ်ဘျီၣ်န့ၣ်လီၤ. ဖဲလံာ်စီဆှံစံးဝဲဒၣ် ယွၤကလဲၤထီၣ်ဒီး ဒ်ပှၤအစူၢ်အသိးကထိၣ်ဂဲၤအသး ဒ်ပှၤသုးဖိတလိၤကကိးထီၣ်ပှၤကလုာ်ဖးဒိၣ်, အဝဲအံၤန့ၣ် ကစၢ်ယွၤကကိးထီၣ် အဆၢဖိ 13 ပၢၢ်လၢ 17 န့ၣ်လီၤ. ဒီးအဆၢဖိ 16 န့ၣ်န့ၣ် ယကဒုးလဲပှၤမဲာ်ဘျီၣ်လၢကျဲမုၢ်လၢအတသ့ၣ်ညါဘၣ်ဝဲဘၣ်, ဒီးယကဒုးပိာ်အီၤလၢကျဲဖိလၢအတသ့ၣ်ညါတ့ၢ်ဝဲဘၣ်, ဒီးယကပာ်တၢ်ခံးလၢတၢ်ကပီၤလၢအမဲာ်ညါ ဒီးတၢ်အက့ၢ်တဖၣ်လၢတၢ်အလိၤတဖၣ်န့ၣ်လီၤ. ဒီးတၢ်တဖၣ်န့ၣ် ယကမၤ, ဒီးယတလဲၤသဒၣ်ဘၣ်အီၤဘၣ်. အဃိသတးန့ၣ် ကစၢ်ယွၤန့ၣ် ကမၤဟးဂီၤကွံာ်တၢ်စိခိၣ်တဖၣ်, အဆၢဖိ 10 ယကမၤသယုၢ်ကစၢၢ်တဖၣ်, ဒီးတၢ်စိခိၣ်တဖၣ်, ဒီးဒုးဃ့ထီၣ်ကွံာ်အနီၣ်ဧိၤမံၤဧိၤခဲလၢာ်, ဒီးယကပာ်အထံမိၢ်ပှၢ်လၢခိ, ဒီးယကဒုးလီၤသံကွံာ်ထံနိၣ်ဧိၤအီဧိၤလီၤ. အဝဲန့ၣ် ပှၤလၢအတသန့ၤအသးလၢကစၢ်ယွၤစ့န့ၣ် ကစၢ်ယွၤကမၤဟးဂီၤကွံာ်အီၤခဲလၢာ်ခဲဆ့, ဒီးပှၤလၢအလဲၤတၢ် ကစၢ်ယွၤဒုးထံၣ်ထီၣ်က့ၤအီၤတၢ်သ့ၣ်တဖၣ်န့ၣ်န့ၣ် ကစၢ်ယွၤကဒုးလဲတၢ်လၢအကျဲမုၢ်ဖးဒိၣ်အပူၤ, ဒီးတၢ်ကပီၤကဆှၢဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ခ့ပှၤယၤကိာ်ဘျီၣ်တဟူး ကမၤဘၣ်ယွၤသးထီၣ်လူၤ, အခီပညီန့ၣ် ယၤကိာ်ယွၤခ့ပှၤယဲန့ၣ်န့ၣ် အဝဲယဲန့ၣ်န့ၣ် အမဲာ်ဘျီၣ်အနၢ်တဟူတၢ်, အဝဲန့ၣ်ဝံယီတဲဒ်န့ၣ် အဝဲသ့ၣ်မၤကမၣ်ဘၣ်ယွၤ, ဒီးကစၢ်ယွၤအတၢ်သးထီၣ်န့ၣ် ကလူၤဘၣ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲအဆၢဖိ 18 န့ၣ်လီၤ. ဆၢဖိ 18 ပလၢဆၢဖိ 25, ပှၤလၢအနၢ်တၢသ့ၣ်ဧၢ, ကနၣ်တက့ၢ်. ပှၤလၢအမဲာ်ဘျီၣ်သ့ၣ်ဧၢ, ကွၢ်ထံဒ်သိးသုကထံၣ်ဘၣ်တၢ်တက့ၢ်. မ့တမ့ၢ်ယခ့ယပှၤဒီးမ့ၢ်မတၤမဲာ်ဘျီၣ်တဂၤလဲၣ်. အဝဲကစၢ်ယွၤအခ့အပှၤ ပှၤအံၣ်စရ့လးဖိ, ဒီးပှၤနၢ်တအၢဒ်ယကလုၢ်လၢယမၢလီၤအီၤန့ၣ် မတၤတဂၤလဲၣ်. အဝဲန့ၣ်န့ၣ် ယွၤပှၤဃုထၢဖိ ပှၤအံၣ်စရ့လးဖိ, မ့ၢ်မတၤမဲာ်ဘျီၣ်ဒ်ပှၤလၢအမဲာ် ပှၤအလၢအပှဲၤ, ဒီးမဲာ်ဘျီၣ်ဒ်ယွၤအခ့အပှၤအသိးန့ၣ်တဂၤလဲၣ်. နထံၣ်တၢ်အါမံၤဘၣ်ဆၣ်ဒီးနတတိၢ်န့ၢ်ဘၣ်, နအိးထီၣ်အသးဘၣ်ဆၣ်, နအိးထီၣ်အသးဘၣ်ဆၣ်ဒီးတနၢ်ဟူဘၣ်တၢ်ဘၣ်. ပှၤအံၣ်စရ့လးဖိ ထံၣ်ဘၣ်ကစၢ်ယွၤအတၢ်မၤလီၤလးသ့ၣ်တဖၣ် ကစၢ်ယွၤအိးထီၣ်အသးဘၣ်ဆၣ်တနၢ်ဟူတၢ်ဘၣ်. ယွၤဘၣ်အသးလၢတၢ်တီတၢ်လိၤအဃိ, လၢအပာ်ဒိၣ်တၢ်သိၣ်တၢ်သီ ဒီးပာ်အီၤအိၣ်ဒီးအလၤကပီၤလီၤ. ဘၣ်ဆၣ်ဒီးပှၤတကလုာ်အံၤ မ့ၢ်ပှၤလၢတၢ်ဂုာ်ဆူၣ်အတၢ် ဒီးဘၣ်ပျံၤသကွီၤလၢတၢ်အိၣ်ပူၤခဲလၢာ် အိၣ်ခူသူၣ်လၢဃိာ်တဖၣ်အပူၤလီၤ. ဒီးကဲထီၣ်ပှၤဂုာ်ဆူၣ်အီၤ, ဒီးတၢ်မၤပူၤဖျဲးအီၤတအိၣ်ဘၣ်, ဒီးတၢ်လၢပှၤမၤန့ၢ်ဆူၣ်အီၤ, ဒီးပှၤလၢအစံးဟ့ၣ်က့ၤတၢ်တက့ၢ်န့ၣ်တအိၣ်ဘၣ်. မ့ၢ်မတၤလၢသံကျါ ကကနၣ်တၢ်န့ၣ်တဂၤလဲၣ်. မ့ၢ်မတၤကဒိကနၣ်နၢ်ဟူတၢ်လၢဆူညါအဆၢကတီၢ်တဂၤလဲၣ်. မ့ၢ်မတၤဟ့ၣ်လီၤယၤကိာ်လၢတၢ်မၤန့ၢ်ဆူၣ် ဒီးအံၣ်စရ့လးလၢတၢ်ဂုာ်ဆူၣ်အပူၤန့ၣ်တဂၤလဲၣ်. ယွၤလၢပမၤကမၣ်ဘၣ်အီၤတမ့ၢ်ဘၣ်. အဃိသတးန့ၣ်ဒီး အဝဲသ့ၣ်တဖၣ်တဒိကနၣ်ကစၢ်ယွၤ, တအိးထီၣ်အသးလၢကစၢ်ယွၤအဃိသတး ဘၣ်တၢ်မၤနၢၤအီၤ, ဘၣ်တၢ်ဂုာ်ဆူၣ်န့ၢ်အတၢ်, ဒီးပှၤလၢအဟ့ၣ်လီၤကွံာ်အဝဲသ့ၣ်တဖၣ်န့ၣ် အိၣ်ဒၣ်ယွၤလၢအဝဲသ့ၣ်မၤကမၣ်ဝဲလီၤ. လဲၤဝဲလၢအကျဲပူၤအသးတအိၣ်ဘၣ်, ဒီးတကနၣ်ဘၣ်အတၢ်သိၣ်တၢ်သီဘၣ်. အဆၢဖိ 15 န့ၣ် မၤသးဒ်ဒီးယွၤလူလီၤဘၣ်အီၤလၢအသးထီၣ်အသးကဲထီၣ်, ဒီးတၢ်ဒုးသုးအတၢ်မၤဆူၣ်န့ၢ်လၢအလိၤလီၤ. အဝဲန့ၣ်ဆိၣ်က့ၤအီၤလၢမ့ၣ်အူဝးတရံးဝဲဘၣ်ဆၣ်ဒီးတသ့ၣ်ညါဘၣ်, ဒီးမ့ၣ်အူအီၣ်အီၤဘၣ်ဆၣ်ဒီးတပာ်ဆိကမိၣ်ဘၣ်အသးဘၣ်လီၤ. အဃိသတးပှၤအံၣ်စရ့လးဖိဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ် ဒုၣ်ဒါမၤနၢၤအီၤ ဘၣ်တၢ်ဆိၣ်မၢကဲကုၢ်အီၤဘၣ်ဆၣ်က့န့ၣ်ဒီး တဃၣ်လိၤက့ၤအသးဘၣ်အံၤန့ၣ်လီၤ. အဃိသတးဒီး လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢပကမ့ၢ်ယွၤအခ့အပှၤ လၢအမၤယွၤအတၢ်ဘၣ်အသး ဒ်ပှၤကလုာ်အသိးမ့ၢ်ဒ်ပှၤတဂၤဘၣ်တဂၤ ယွၤအပှၤမၤတၢ်ဖိသ့ၣ်တဖၣ်အသိး ပကဃုထၢကစၢ်ယွၤ ဒိကနၣ်ကစၢ်ယွၤ, နၢ်ဟူကစၢ်ယွၤ, ဒီးတၢ်အၢတၢ်သီမ့ၢ်ဘၣ်ပှၤဒီး ပကသ့ၣ်ညါက့ၤဒီး ပကဃၣ်လိၤက့ၤ, ဒီးပသုတမ့ၢ်ဒ်ပှၤအံၣ်စရ့လးဖိလၢမ့ၣ်အူအီၣ်ဝးတရံးပှၤဘၣ်ဆၣ်တသ့ၣ်ညါဝဲအသိးန့ၣ်တဂ့ၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ကလုၢ်ကထါသိၣ်လိပဝဲဒၣ်သ့ၣ်တဖၣ်လၢကစၢ်အခ့အပှၤ, ပကစၢ်သးဘိယ့ၣ်ၡူးခရံာ် ဟဲမၤလၢပှဲၤအမူအဒါတုၤဒၣ်လဲာ် ဟ့ၣ်လီၤကွံာ်အသးသမူ, ဒီးအုၣ်က့ၤခီၣ်က့ၤပှၤလီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဂ့ၤတဘျီဘျီ အၢတဘျီဘျီ, ဒီးအါတက့ၢ်ဒ်ဒီးအဝဲသ့ၣ်တဖၣ်န့ၣ် ပူထီၣ်ကစၢ်ယွၤ, ဒီးဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဒီး တုၤမုၢ်မဆါတနံၤညါ ကစၢ်ယွၤတလဲၤသဒၣ်အီၤဒီး ပစံးဘျုးနၤအသိးန့ၣ်, ကစၢ်ယွၤဧၢ, ကွၢ်က့ၤပပှၤကလုာ်ပှၤကညီ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်ဃ့ၢ်မှံဟးဖျိး, ဘၣ်အိၣ်လၢတၢ်ဒုးတၢ်ယၤအပျီ, ထံတမုာ်ကီၢ်တမုာ်, ဒီးတၢ်ဆူးတၢ်ဆါတၢ်ကီတၢ်ခဲသ့ၣ်တဖၣ် အိၣ်ဝးတရံးပှၤ ကစၢ်ကွၢ်က့ၤပှၤ, နဘူၣ်ဖျဲးတၢ်အၢတၢ်သီ တၢ်ခံးတၢ်နၤအစိကမီၤခဲလၢာ်ခဲဆ့ဒီး ဖဲပအိၣ်တၢ်တပူၤလၢ်လၢ်န့ၣ် ပကစံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်အသီ, လၢတၢ်လီၢ်အသီလၢပတုၤအီၤဒီး ယွၤအဘျုးအဖှိၣ်အသီသ့ၣ်တဖၣ် ကတုၤပှၤကိးဆၢကတီၢ်ဒီး ပပူၤဖျဲးလၢတၢ်အၢတၢ်သီ, ပထံပကီၢ်တဘ့ၣ် ကပူၤဖျဲးလၢတၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ပၢတြူာ်ပၢကမၣ် တၢ်ဂီၤတၢ်ဖီၣ် တၢ်တတီတလိၤသ့ၣ်တဖၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.